ကဲဂီၤနံၤဟါလၢအိၣ်ဆူၣ်ချ့နီၤ, ဟါညါန့ၣ် ပက့ၤဆိကမိၣ်တပၤန့ၣ် ဒ်ပသ့ၣ်ညါတ့ၢ်အသိး, တၢ်လၢတၢ်ဃူတၢ်ဖိးန့ၣ် မ့ၢ်တၢ်လၢအရ့ဒိၣ်, ပမ့ၢ်မၤသကိးတၢ် ပမ့ၢ်ဃူမ့ၢ်ဖိးန့ၣ် တၢ်တမံၤလၢ်လၢ်လၢပမိၣ်န့ၢ်သးလီန့ၣ် အန့ၢ်သပှၢ်ကတၢၢ်လီၤ. ဒီးပတၢ်ဂံၢ်တၢ်ဘါအိၣ်ထဲလဲၣ်ထဲလဲၣ်နာ်က့ ပမ့ၢ်တဃူမ့ၢ်တဖိးဘၣ်, ပတၢ်ပာ်ဖှိၣ်မၤသကိးတၢ်မ့ၢ်တအိၣ်ဘၣ်န့ၣ် ဒုၣ်ဒါဂံၢ်ဘါဆံးဒၣ်လဲာ်နာ်က့ နမၤနၢၤအီၤလ့ၤတက့ၤတန့ၢ်ဘၣ်. မ့ၢ်တဲဒုၣ်ဒါအဂံၢ်ဘါစှၤထီၣ်န့ၣ်ဒီး ပဝဲသ့ၣ်ဒၣ်လဲာ်န့ၣ် ပမ့ၢ်တဃူဘၣ်န့ၣ် ပမၤတန့ၢ်ဘၣ်. အဃိတၢ်သ့ၣ်တဖၣ်မ့ၢ်တၢ်လၢအရ့ဒိၣ်, အဃိသတးဒီး ဆၢကတီၢ်ခါဒီး တမ့ၢ်ဆၢကတီၢ်လၢပကဘၣ် အဝဲ မၤတပိၢ်တလိၣ်ပဒဲတဒုလီၤဘၣ်. ကလုာ်ဒူၣ်သ့ၣ်တဖၣ်ဂဲၤထီၣ်စးထီၣ်ဒုးတၢ်ဒီး အဝဲသ့ၣ်တဖၣ်တၢ်မၤနၢၤသ့ၣ်တဖၣ်န့ၣ် မ့ၢ်က့ၤကွၢ်န့ၣ် ပှၢ်လီၤသူၣ်မံသးမံ ဒီးတမ့ၢ်ထဲလၢကလုာ်ဒူၣ်ဘၣ်မး, ပဝဲသ့ၣ်ပဝဲသ့ၣ်ပ KNU KNLA သ့ၣ်တဖၣ်န့ၣ် ပဟူးဂဲၤ ဒီးကလုာ်ဒူၣ် ဖီၣ်စုကဝဲၤလၢအဂၤသ့ၣ်တဖၣ် ဃုာ်ဒီး PDF သ့ၣ်တဖၣ်န့ၣ်မးန့ၣ် ပတၢ်မၤနၢၤသ့ၣ်တဖၣ်န့ၣ် အိၣ်ဖးညါ, လီၤသးမံန့ၣ် လီၤသးမံဖးဒိၣ်လံ. ပန့ၢ်စ့ၢ်ကီးဒုၣ်ဒါတၢ်ဖိတၢ်လံၤန့ၣ်ဖးအါယ့ၢ်လံ. ဒီးတၢ်ခီပကွၢ်လၢကလုာ်ဒူၣ်သ့ၣ်တဖၣ်နာ်က့ ဂုာ်တၢ်စၢၤမၤဝဲဒၣ်န့ၣ် နက့ၤကွၢ်န့ၣ် မ့ၢ်အလဲၣ် အတၢ်ဖိတၢ်လံၤသ့ၣ်တဖၣ်ဒီး လီၤလဲလၢက့တစးဘၣ်, အက့ၤမၤဝဲတနံၣ်လီၤ. ဒီးတၢ်အိၣ်သးဝဲန့ၣ် ဆၢကတီၢ်ဝဲန့ၣ် ပမ့ၢ်က့ၤကွၢ်န့ၣ် ပဝဲသ့ၣ်ပှၤကညီဖိသ့ၣ်တဖၣ်န့ၣ် ပအိၣ်မံစိာ်မံတခ့တပ့ၢ်လၢၤဘၣ်. ပတဘၣ်ကွၢ်လၢ ပတၢ်လၢတၢ်ပှဲၤအိၣ်မးဒ်တပ့ၢ်ဘၣ်. တဘျီတခီၣ်န့ၣ် တၢ်လၢနကဘၣ်မၤဘၣ်ဆၢကတီၢ်န့ၣ် နကဘၣ်မၤလီၤ. နမ့ၢ်တမၤဘၣ်လၢစဲးကံလီၤ. အဃိသတးယက့ၤကွၢ်ခါအံၤန့ၣ် PC သ့ၣ်တဖၣ်, DKBA သ့ၣ်တဖၣ်, ဒီး BGF သ့ၣ်တဖၣ်န့ၣ် မ့ၢ်ပာ်သးလၢ ပှၤကညီ, မ့ၢ်ပာ်သးကညီ, မ့ၢ်ပာ်သးကမၤလၢပှၤကလုာ်အဂီၢ်, မ့ၢ်ပာ်သးကမၤလၢထံကီၢ်အဂီၢ်, မ့ၢ်ပာ်သးလၢ တအဲၣ်ဒိးအိၣ်လၢ ဒုၣ်ဒါသုးမီၤစိရိၤအၢသီသ့ၣ်တဖၣ် အစုဒုၣ်စုတီၤဖဲလၢ်ဘၣ်, ဒီးမ့ၢ်အဲၣ်ဒိးလၢအပှၤကလုာ်ကပူၤဖျဲးက့ၤလၢကုၢ်, ကပူၤဖျဲးလၢတၢ်ဆီၣ်တံၢ်မၤနၢၤန့ၣ် အဝဲသ့ၣ်တဖၣ်န့ၣ် တြၢးသပှၢ်ကတၢၢ်လံလၢစးထီၣ် မၤဝဲပၢၢ်ဆၢထီၣ်ဝဲဒုၣ်ဒါသုးမီၤစိရိၤဘၣ်လံန့ၣ်လီၤ. တဘၣ်မ့ၢ်လၢပဖီၣ်စုကဝဲၤဒီး ပဟးကွၢ်ယဲန့ၣ် အိၣ်ယဲန့ၣ်တပ့ၢ်လၢၤဘၣ်. တမ့ၢ်လၢပတဲဆူတဲဆါတမ့ၢ်ဘၣ်နီၤ. ဆၢကတီၢ်ခါအံၤန့ၣ် ယနာ်သပှၢ်ကတၢၢ်လၢ ကညီဖီၣ်စုကဝဲၤလၢတစးထီၣ်ဒုးဒုၣ်ဒါဒံးဘၣ်သ့ၣ်တဖၣ်န့ၣ် မ့ၢ်စးထီၣ်ဒုး ဒ်သိးဒီးကရၢပှၢ် ကိးတတြီထီၣ်အသိး ပကဘၣ်ဂဲၤဆၢထၢၣ်ပၢၢ်ဆၢသကိး သုးမီၤစိရိၤ ဟဲက့ၤပာ်ဖှိၣ်မၤသကိးတၢ်ဒီး ပကရၢမိၢ်ပှၢ်ဒီးဒုးလီၤပှီၢ်သကိး သုးမီၤစိရိၤ မ့ၢ်မၤဝဲဒ်န့ၣ်သၢပျၢၤန့ၣ် ယဆိကမိၣ်န့ၣ် ယက့ၤကွၢ်ခဲကဲန့ၣ် ကညီကီၢ်ပူၤအံၤ အဝဲတလိၣ်လၢ နၢ်ဆိလၢပကျိၤမးတလိၣ်သီၣ်အါထံၣ်ဘၣ်. ပကီၢ်ပူၤန့ၣ် ပပၢၤဂ့ၤ ပပၢၤဂ့ၤ ပပၢၤဂ့ၤပပှၤကလုာ် ပပၢၤဂ့ၤပပှၤကလုာ် ပပၢၤဂ့ၤပတၢ်လီၢ်တၢ်ကျဲ တၢ်ကိးမံၤဒဲးန့ၣ် ပဃုကယၤအံၤန့ၣ်လီၤ. နာ်က့ ခီဖျိလၢပတပၢၢ်ဆၢဘၣ်အိၣ်မံၤတၢ်ယဲန့ၣ်အဃိသတးန့ၣ် ဖျါအသးလၢ ပဆီၣ်ထွဲဆီၣ်သခူဝဲဒုၣ်ဒါသ့ၣ်တဖၣ် လၢအတၢ်လီၤတိာ်လီၤကးတၢ်ကီတၢ်ခဲအိၣ်ဆၢကတီၢ်လီၤ. ဆၢကတီၢ်တၢ်ခွဲးတၢ်ယာ်ဂ့ၤသပှၢ်ကတၢၢ်မး ပမ့ၢ်တမၤဘၣ်န့ၣ် လၢဆူညါန့ၣ် တမ့ၢ်တၢ်ညီလၢၤဘၣ်. အဃိသတးန့ၣ် ကျဲအိၣ်ထဲဖိဘၣ်ဂဲၤထီၣ်လံန့ၣ် ပာ်သူၣ်ပာ်သးက့ၤအီၤတစဲးဖိ ပကဒုးလီၤပှီၢ်သုးမီၤစိရိၤန့ၣ် မ့ၢ်ပပျံၤတၢ်လၢအဂၤမနုၤလဲၣ်. ပပျံၤတၢ်လၢပကမျၢၢ်အဂီၢ်, ပပျံၤတၢ်လၢပကစၢ်အဂီၢ်ဧါ, ပဘၣ်က့ၤဆိကမိၣ်လီၤက့ၤအဂီၢ်အံၤ ပကစၢ်သး ဆိကမိၣ်လၢယမ့ၢ်ဒုးဒ် မ့ၢ်လၢကဟဲမၤဒီးကဘီယူၤဒီး ယဟံၣ်ကအိၣ်, ယမုၢ်ကျိၤဝဲၤကွာ် ကဟးဂူာ်ဟးဂီၤ, ပမ့ၢ်ကွၢ်လၢယကစၢ် ယကစၢ်သ့ၣ်တဖၣ်အဂီၢ် နမၤတသ့တၢ်နီတမံၤဘၣ်. ပမၤတၢ်ပၢၢ်ဆၢတၢ်ဖံးတၢ်မၤလီၤမ့ၢ် တၢ်ခဲလၢာ်န့ၣ် ပဘၣ်ပာ်တ့ၢ်အီၤလီၤ. ကွၢ်လိကွၢ်ဒိအီၤလၢ ပမၤထူရၤ အခိၣ်အနၢ် လၢပကီၢ်ခိၣ်သ့ၣ်တဖၣ်တၢ်ဟ့ၣ်လီၤသး ကွၢ်လိကွၢ်ဒိဂီၢ်တစဲးဖိ, ပှၤပခိၣ်ပနၢ်ပကီၢ်ခိၣ်ဒၣ်လဲာ်, ပှၤထူးပှၤတီၤဖးဒိၣ်တဂၤဒၣ်လဲာ်နာ်က့ဂ့ၤ ဟ့ၣ်လီၤသးလၢအပှၤကလုာ်အဂီၢ် တၢ်ခဲလၢာ်န့ၣ်, ပဝဲသ့ၣ်တဖၣ်အီၤဒီး ပပာ်လုၢ်ပာ်ပှ့ၤ ပပာ်လုၢ်ပာ်ပှ့ၤ ခိၣ်ပနၢ်မၤထူလီၤသ့ၣ်တဖၣ်န့ၣ် ဘၣ်ဆၣ်သနာ်က့ဂ့ၤ ပတမၤဒ်သိးအဝဲသ့ၣ်မၤဘၣ်, ပတဟ့ၣ်လီၤသးဒ်သိးအဝဲဟ့ၣ်လီၤဘၣ်အဃိသတးန့ၣ် ကဲဝဲတၢ်ကီတၢ်ခဲ ဒိၣ်မး တလီၤဆီဒီးပစီၤကၤအဝဲသ့ၣ်ဘၣ်. အဝဲသ့ၣ်တၢ်မုၢ်လၢ်ကွၢ်စိတလၢပှဲၤဒံးဘၣ်န့ၣ် အိၣ်လၢပှၤလၢခံသ့ၣ်တဖၣ်န့ၣ် ကဘၣ်ဂဲၤမၤလၢပှဲၤအဝဲသ့ၣ်လီၤ. အဃိသတးပဖီၣ်စုကဝဲၤလံ ဘျီန့ၣ် ပကဘၣ်ပာ်ဖှိၣ်မၤသကိးဝံၤတၢ် တၢ်ပၢၢ်ဆၢခိၣ်နၢ်စးထီၣ်လၢခီၣ်ထံးခီၣ်ဘိ တၢ်အိၣ်တၢ်နီတမံၤဘၣ်ဒီး ဘၣ်ဃုကျဲးစၢးတဆီဆီ ဒီးပသုးဂံၢ်သုးဘါ ပစုကဝဲၤပီးလီအိၣ်ဒီးဒီအုၣ်ဒီထၢ ဆၢကတီၢ်မး ပကဘၣ်ဒုးပတဒုးလၢၤဘၣ်. ခိၣ်နၢ်လၢပဝဲသ့ၣ်တဖၣ်ဂုာ်ကျဲးစၢးမၤတ့ၢ်ဝဲ အိၣ်ဝံၤတုၤလၢပစိၤလီၤမး ပအိၣ်ဒီးပစုကဝဲၤလၢပှဲၤထီၣ်ဖးဒိၣ်လံန့ၣ်မး ပခီထုးလီၤပြံလီၤပြါသးခါန့ၣ် တမ့ၢ်တၢ်လၢအညီဘၣ်. အဃိသတးန့ၣ် ပမ့ၢ်စးထီၣ်ဒုးန့ၣ် ဆိကမိၣ်န့ၣ် ကညီကီၢ်န့ၣ် မ့ၢ်လဲၤဟဲယီၢ်ဝဲတန့ၢ်ဘၣ်. ဟဲယီၢ်ဝဲန့ၢ်ဘၣ် ပပ့ၤခိၣ်ပ့ၤခံဂီၤ ဒီးကျဲမုၢ်ဖးဒိၣ်နၤအိၣ်တဘိခံဘိန့ၣ် နရၤလီၤသးဖဲန့ၣ် ဆှၢထီၣ်ဝဲအသုးအသံၣ် ဆှၢထီၣ်ဝဲနၤဆှၢန့ၢ်ဘၣ်. ကမၤတၢ်ကဘီယူၤတခါန့ၣ် နမ့ၢ်ဒုးအကိးတီၤဒဲးန့ၣ် အဝဲဟဲမၤဝဲတသ့ နီတကဲးဘၣ်. ခဲခါန့ၣ် အကဘၣ်အိးထီၣ်ဝဲဒၣ်အတၢ်ဒုးမၤသးကီၢ်ပယီၤဒီတဘ့ၣ်အဃိသတးန့ၣ် မ့ၢ်အလဲၣ်န့ၣ် အပှၤသ့ၣ်တဖၣ်န့ၣ် ပထံၣ်လီၤ လၢပှၤဃါလၢပှၤတဲန့ၣ် ပျံၤယါန့ၣ် ပာ်လီၤစုကဝဲၤလဲၣ်လဲၣ်လီၤ. ပကဘၣ်သ့ၣ်ညါလီၤကီက့ၤ ဒုၣ်ဒါတၢ်အိၣ်သးတကဲးဖိ ပပျံၤယါဒီယုၢ်တကဲထီၣ်ဒီးပှဲၤဘၣ်. အဃိသတး ပဃ့ဝံသးစူၤသပှၢ်ကတၢၢ်လၢ ပကညီဖီၣ်စုကဝဲၤလၢ အ BGF သ့ၣ်တဖၣ်မ့ၢ်ဂ့ၤ, DKBA မ့ၢ်ဂ့ၤ, PC သ့ၣ်တဖၣ်မ့ၢ်ဂ့ၤ, ပာ်ဖှိၣ်မၤသကိးဒီးကရၢဘၣ်ဒီးစးထီၣ်ဒုးသကိးဘၣ်လံ. ခိၣ်နၢ်တဲဒ်အါဘျီလံ ဘၣ်ဆၣ်သနာ်က့ တဟဲက့ၤပာ်ဖှိၣ်မၤသကိးသးနီတမံၤဘၣ်. တပာ်ဖှိၣ်ဘၣ် မ့ၢ်တမၢဘၣ်ဒၣ်လဲာ်နာ်က့ မၤလၢကစၢ်ဟီၣ်ကဝီၤန့ၣ် ကစၢ်စးထီၣ်ပၢၢ်ဆၢထီၣ်ဝဲဒၣ် ဒုးထီၣ်သုးမီၤစိရိၤဘၣ်လံန့ၣ်လီၤ. ယအဲၣ်ဒိးပာ်ဖျါဒ်န့ၣ်လီၤ. ပမ့ၢ်မၤယဲန့ၣ်ဒ်အတဲမုၢ်န့ၣ် ကျိမးတသီၣ်တလိၣ်သီၣ်အါထံၣ်ဘၣ် တဲတဃါန့ၣ် အပှၤသ့ၣ်တဖၣ်န့ၣ် ပာ်လီၤစုကဝဲၤလၢပအိၣ်လၢာ်လီၤ မ့ၢ်နၤဘၣ်စါဝဲမး အဃိသတးတၢ်ဖဲမးမ့ၢ်နမၤဝဲဒၣ်န့ၣ် တမ့ၢ်လၢတၢ်လၢ အကညီလၢပဂီၢ်လီၤဘၣ်. ပဆၢမုၢ်လၢ်လၢ ပအိၣ်ဒီးတၢ်သူၣ်ဆးတၢ်သးဆး လၢပပှၤကလုာ်လၢပထံပကီၢ်သ့ၣ်တဖၣ်အဂီၢ်, သုတဘၣ်မ့ၢ်ဝဲမၤလၢာ်တၢ်ဆၢကတီၢ် ဒီး ဟ့ၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢဒုၣ်ဒါသ့ၣ်တဖၣ်အဂီၢ်လၢာ်တဂ့ၤ. ဒုၣ်ဒါသ့ၣ်တဖၣ်အံၤ အတၢ်အိၣ်သးန့ၣ် ပသ့ၣ်ညါလီၤ. ပမ့ၢ်ပာ်ထၢဃုာ်ကိးဖုဒဲး မ့ၢ်ပၢၢ်ဆၢသကိးအံၤဘျီလီၤတံၢ်လံ. ပတၢ်မုၢ်လၢ်ကွၢ်စိတၢ်ဖီတၢၣ်လၢ ပတၢ်ခွဲးတၢ်ယာ်လၢဆူဆူဘၣ်သ့ၣ်တဖၣ်အံၤန့ၣ် အိၣ်ဂ့ၤဝဲဒၣ်လၢပစုပူၤဒီး အိၣ်ဝဲဒၣ်ဖဲအဘူးဘူးဖိလီၤ. လဲၣ်တကါမး ပစံၣ်လီၤန့ၣ် တဲဝဲဒၣ် အိၣ်ဒီးဘူးဘူးဖိလီၤ. အိၣ်ဒီးကဲဝဲလီၤ. နာ်က့ဒီး ပကွၢ်က့န့ၣ် ပမ့ၢ်တဂဲၤဆၢထၢၣ်ပၢၢ်ဆၢသကိးဘၣ်ဒီး တမ့ၢ်လၢတၢ်လၢအညီလၢၤဘၣ်. အဃိသတးန့ၣ် ပဖီၣ်စုကဝဲၤ ပပာ်သးလၢပပှၤကလုာ်အဂီၢ်န့ၣ် ဒ်သိးပတဲအသိး ပအဲၣ်ဒိးလၢ ပဒီပုၢ်ဝဲၢ်ကညီဖီၣ်စုကဝဲၤလၢတဒုး ဒုၣ်ဒါဒံးဘၣ်သ့ၣ်တဖၣ်န့ၣ် ကစးထီၣ်ပၢၢ်ဆၢထီၣ်ဂ့ၤတၢ်ဖံးတၢ်မၤ, ကပတုာ်ဂ့ၤတၢ်ဖံးတၢ်မၤ ကယဲၢ်လၢတၢ်ဖီၣ်လိာ်သကိးစု တၢ်ဆဲးကျၢဆဲးကျိး ဒီးတၢ်နၢ်ပၢၢ်သးအိၣ်ဒီးဒုၣ်ဒါသ့ၣ်တဖၣ်န့ၣ် ပကဆၢမုၢ်လၢ်လၢကပတုာ်ဂ့ၤခဲလၢာ် တလိၣ်သးဆံးအလီၢ်တအိၣ်ဘၣ်. တၢ်လီၢ်လၢပအိၣ်သ့ၣ်တဖၣ် ပမ့ၢ်ဃူလီၤန့ၣ် ပကညီကီၢ်န့ၣ် ပဝ့ၢ်သ့ၣ်တဖၣ်န့ၣ် ပပၢနံၤလီၤ. ဘၣ်ဝဲန့ၣ် ပကဘၣ်ပာ်သူၣ်ပာ်သးအံၤဒ်န့ၣ်တစဲးဖိ ပကွၢ်တၢ်အိၣ်သးခါခါအံၤန့ၣ် ဒုၣ်ဒါန့ၣ် တမ့ၢ်လၢပတဲလိာ်ကွဲတဲပျီၣ်ဒီးဒီး ပထံၣ်ဆံးအီၤတမ့ၢ်ဘၣ် ဒုၣ်ဒါန့ၣ် အနီၢ်ကီၢ်လီၤ. အဝဲသ့ၣ်တၢ်အိၣ်သးခါအံၤ တမ့ၢ်တၢ်ညီလၢၤဘၣ်. ဒီးဖဲလၢ တၢ်ဒုးဆူၣ်ထီၣ်ကီၢ်ပယီၤဒီတဘ့ၣ်အဆၢကတီၢ် ကလုာ်လၢအဂၤဒီး ပယီၤကမျၢၢ် ပ PDF သ့ၣ်တဖၣ်စ့ၢ်ကီးဒီး အဝဲသ့ၣ်ပၢၢ်ဆၢထီၣ်ကဒါက့ၤ အခိၣ်အနၢ်အၢသီ အသုးမီၤစိရိၤအၢသီပၢၢ်ဆၢဝဲဆၢကတီၢ်န့ၣ် ပဝဲသ့ၣ်တဖၣ်မး တမ့ၢ်လၢပပှၤကလုာ်ဒီး PDF မးအကစၢ် အကလုာ်အကစၢ်တၢ်ကရၢကရိမးက့ၤပၢၢ်ဆၢဝဲန့ၣ် ပဝဲသ့ၣ်တမ့ၢ်ပကစၢ်တၢ်ကရၢကရိဘၣ် ပတပၢၢ်ဆၢဘၣ်အခီပညီလ့ၤတက့ၢ်တအိၣ်ဘၣ်. ခဲခါန့ၣ် တလိၣ်လၢ ပတဘၣ်လဲၤမုၢ်လၢ်တၢ်လၢအဝဲသ့ၣ် မ့ၢ်အလဲၤအိၣ်လ့တက့ၤတၢ်နီတမံၤဘၣ်, မ့ၢ်အလဲၤမၤစၢၤတၢ်တမံၤတၢ်နီတမံၤလၢၤဘၣ်. အဃိပဘၣ်သ့ၣ်ညါအီၤစဲးစဲးဖိ, စးထီၣ်ဂ့ၤ ပတၢ်ဖံးတၢ်မၤ, ပတၢ်ဒုးတၢ်ဒုးတၢ်ယၤ, က့ၤဒုးအိၣ်ထီၣ်ဂ့ၤ တၢ်ဒုးတၢ်ယၤအသးထီၣ်, အပှၤလုၢ်သးထီၣ်, ဒ် 1949 တၢ်သးထီၣ်အသိး, ပမ့ၢ်ဃူန့ၣ် ပတၢ်မၤနၢၤသ့ၣ်တဖၣ်န့ၣ် မံၤဟူ လၢဟီၣ်ခိၣ်ဒီဖျၢၣ်လီၤ. ပကညီဖိသ့ၣ်တဖၣ်န့ၣ် ပအါပသ့ၣ်ညါတ့ၢ်လံလၢ ဖျိးစိ လၢဒုးတၢ်ယၤထီၣ်လီၤ. ပတဆိကမိၣ်ဆံးသုနီတဖုဘၣ်. သုစးထီၣ်ကွၢ်မး ဘၣ်လံ, ဒ်ဒီးခိၣ်နၢ်တဲသုအသိး, ပာ်ဖှိၣ်မၤသကိးသး, ဒုးသကိးဂ့ၤ သုးမီၤစိရိၤဘၣ်လံန့ၣ်လီၤ. အဝဲန့ၣ်မ့ၢ်ယတၢ် အဝဲန့ၣ် အဝဲဝံသးစူၤဝဲဒၣ်ကညီဖီၣ်စုကဝဲၤသ့ၣ်တဖၣ် လၢပပှၤကလုာ်ဒီတကလုာ်အဂီၢ်, သုကစးထီၣ်ဘၣ်က့ၤ တၢ်ပၢၢ်ဆၢတၢ်ဖံးတၢ်မၤလၢအဆိအချ့, ဒီးပကတုၤလၢတၢ်မၤနၢၤလၢအဆိအချ့တက့ၢ်န့ၣ် မ့ၢ်ယတၢ် အဝဲန့ၣ် ပာ်ဖျါထီၣ်ဝဲဒၣ် လၢကညီဖီၣ်စုကဝဲၤ ကိးဖုဒဲးအအိၣ်န့ၣ်လီၤ. ပမ့ၢ်စဲးခံဒ်တပ့ၢ်လၢၤဘၣ်, ခဲအံၤပှၤမၤလံ, တၢ်မၤနၢၤန့ၢ်လံ, ဒီဒူၣ်ဒီထၢလံ, ဖဲန့ၣ်အကျါန့ၣ်ဒီး ပအဲၣ်ဒိးလၢကပာ်ထွဲကွံာ်ဒီးပကညီ ဖီၣ်စုကဝဲၤလၢတဒုးပယီၤဘၣ်သ့ၣ်တဖၣ်န့ၣ် စးထီၣ်လံ ယဲန့ၣ်, မ့ၢ်ကွၢ်လၢကရ့ၣ်နံၤကီၢ်သီကလးတၢ်သ့ၣ်တဖၣ်ညါန့ၣ် မၤသကိးတၢ်ဒီး ဒုၣ်ဒါခဲအံၤ အဝဲသ့ၣ်က့ၤခးသကိး မ့ၢ်အီၤလဲၤလံ အတၢ်မၤနၢၤန့ၢ်ဒီဒူၣ်လံ. ဒ်န့ၣ်အသိးလီၤ ပဝဲဒၣ်ပ BGF သ့ၣ်တဖၣ်နာ်က့ဂ့ၤ, လီၤဆီဝဲဒၣ်န့ၣ် ခိၣ်နၢ်လီၤ, BGF ခိၣ်နၢ်လီၤ, ခိၣ်နၢ်မ့ၢ်ဝံၤန့ၣ်ဝံၤလီၤ, ခိၣ်နၢ်မ့ၢ်တမၤဘၣ်န့ၣ် အပျဲၢ်အဘီၣ်မၤတသ့ဘၣ်. အဃိဒီးခိၣ်နၢ်သ့ၣ်တဖၣ်န့ၣ် အရ့ဒိၣ်, ကွၢ်အံၤဒၣ်လၢသုပှၤဒီတကလုာ်အဂီၢ်, သုမ့ၢ်ဘူၣ်န့ၣ် သုပျဲၢ်သုဖိသုလံၤဒ်န့ၣ် အဘူၣ်ကိးဂၤဒဲးလီၤ. အိၣ်ဒၣ်လၢသုကဘၣ်စးထီၣ် သုကဘၣ်ပၢၢ်ဆၢထီၣ် သုကဘၣ်ဒုးထီၣ် သုကဘၣ်ဟ့ၣ်လီၤတၢ်ကလုၢ်မးသု ဒုးမ့ၢ်တဘူၣ်ဘၣ်န့ၣ် သုဟ့ၣ်လီၤတၢ်ကလုၢ်မး သုဟ့ၣ်မ့ၢ်တဘူၣ်လၢၤဘၣ်န့ၣ် သုလဲၤဖးကံလံ. အဃိသတးပကဘၣ်ဆိကမိၣ်တၢ်သ့ၣ်တခါလီၤ. အဝဲန့ၣ် ပကျဲလၢအဂၤန့ၣ် တအိၣ်လၢၤဘၣ် ဆၢကတီၢ်ခဲအံၤ ကျဲလၢအဂၤလၢပကမၤန့ၢ်ဒၣ်န့ၣ်တအိၣ်ဘၣ်. ကျဲထဲတမံၤန့ၣ် ပကဘၣ်သူဂ့ၤပတၢ်ပၢၢ်ဆၢ လၢပစုကဝဲၤလၢအိၣ်ဘၣ်သ့ၣ်တဖၣ် ပကဘၣ်စးထီၣ်သူအီၤလၢ အကျိၤအကွာ်ဘၣ်တစဲးဖိ သုတဘၣ်မ့ၢ်လၢဟးကၠီၤ ခီလီလီဒီး အပူၤထီၣ်တအံၤလၢ တၢ်ကလီကလီပူၤ ဒုးကမျၢၢ်အီၤဒီး ပာ်ဂံၢ်ပာ်ဘါဝဲတသ့လၢၤ ပအဲၣ်ဒိးနၢ်ဟူလၢ BGF နာ်က့ တကျီၤပယီၤသံဒီဒူၣ် PC ခးသံဒီဒူၣ် ပအဲၣ်ဒိးနၢ်ဟူဒ်န့ၣ်လီၤ. ပအဲၣ်ဒိးနၢ်ဟူလၢ အဝဲ PC လဲၤတဲသကိးဒီးပယီၤလံ, မီၤဆ့ၣ်သူးဒီးမၤလၢစံးဘှါယဲတကိးဂီၢ်စးမံၤဟးဂီၤဖဲတမး, ပအဲၣ်ဒိးလၢကွဲးဒၣ်သုတၢ်စံၣ်တၢ်စိၤလၢသုပှၤဒီတကလုာ်အဂီၢ် ဘၣ်လံ, ပာ်ဖှိၣ်မၤသကိးသုခိၣ်သုနၢ်, သုကရၢအမိၢ်အပှၢ်သ့ၣ်တဖၣ်ဒီး စးထီၣ်ပၢၢ်ဆၢထီၣ်အံၤ တၢ်ဖံးတၢ်မၤဘၣ်လံ, ပမ့ၢ်စးထီၣ်ဒီး ကျိသီၣ်တကျၢၢ်ခံတိၢ် ကျိချံသီၣ်တတိၢ်ခံတိၢ် တၢ်န့ၣ်ဃါဒီး န့ၣ် မ့ၢ်လၢပှၤသ့ၣ်တဖၣ်န့ၣ် အပြိဆံၣ်ခးလၢာ်လီၤ. အဝဲန့ၣ် မ့ၢ်တၢ်လၢ ပတၢ်ပာ်သူၣ်ပာ်သးမုၢ်မဆါညါ ဒုၣ်ဒါတၢ်အိၣ်သးလီၤ. အဃိသတးမၤဂီၢ်မးန့ၣ် ကကဲထီၣ်သပှၢ်ကတၢၢ်လီၤ. ပမ့ၢ်တမၤဘၣ်န့ၣ် တကဲထီၣ်ဘၣ်. မ့ၢ်မၤလီၤန့ၣ် ကကဲထီၣ်သပှၢ်ကတၢၢ်လီၤ. အဃိသတးန့ၣ် ပတၢ်ခွဲးတၢ်ယာ်န့ၣ် အိၣ်ဝဲဒၣ်ဖဲပစုပူၤဒီး ပတၢ်မၤနၢၤန့ၣ် အိၣ်ဘူးဘူးဖိလီၤ. ပမ့ၢ်တစးထီၣ်ဘၣ်န့ၣ် ပတၢ်မၤနၢၤလိၣ်တဖးအံၤကံန့ၣ်လီၤ. ထုးလီၤတၢ်ဆၢကတီၢ်လီၤတဂ့ၤ. အဝဲန့ၣ် ယအဲၣ်ဒိးတဲလၢအဆိတဲယဲလီၤ. ပှဲၤလီၤအိၣ်ဆူၣ်ချ့ကိးဂၤဒဲးနီၤ.